ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤစိၤ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 20 သီ 2022, ဒီးပကမၤလိသကိးဝံယံးရမံယၤအဆၢဒိၣ် 20 အဆၢဖိ 1 ပတုၤလၢ 37 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နဟ့ၣ်ပှၤမုၢ်နံၤအသီ, လါအသီ, တၢ်ဆၢကတီၢ်အသီ, တၢ်အိၣ်မူအသီ, ဂံၢ်ဘါအသီ, တၢ်နုာ်ပၢၢ်နၢ်ပှၤ, တၢ်ရ့ဒီးနၤအသီအဃိသတးဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်ပအိၣ်ဒီးတၢ်ရ့ဒီးကစၢ်ယွၤလၢလံာ်စီဆှံတၢ်မ့ၢ်တၢ်တီ ဘၣ်တၢ်ကွဲးအသးယံာ်လံ, ဘၣ်ဆၣ်ကဲန့ၣ် အခဲအံၤနကတိၤတၢ်ဒီးပှၤ ဒီးပကနုာ်ပၢၢ်နၢ်ပှၤလၢတၢ်နၢ်ပၢၢ်အသီအပူၤလၢပကအိၣ်မူအါထီၣ်လၢကစၢ်ယွၤအဂီၢ်ကသ့န့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပှၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤဒီး ဟီၣ်ခိၣ်တဘ့ၣ်အံၤ ကဲမ့ၢ်ပှၤကလုာ်ခဲလၢာ် ကစၢ်ကွၢ်လီၤက့ၤ ကစၢ်ဆိၣ်ဂ့ၤက့ၤ, ဖှံသးနၤ ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံယံးရမံယၤအဆၢဒိၣ် 20 ဆၢဖိ 1 ပတုၤလၢ 37, အတၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်အီၤန့ၣ် အဝဲပာ်လီၤဝဲဒၣ်ဒ် ယွၤအတၢ်ကဟုကယာ်ကီၢ်အံၣ်စရ့လး, ကီၢ်အံၣ်စရ့လးအတၢ်သးတတီဒီးယွၤ, ယွၤအကွၢ်ထီဒါပှၤဂီၢ်မုၢ်, ကီၢ်အံၣ်စရ့လးအတၢ်သးတတီအဘူးအလဲတဖၣ်, ကီၢ်အံၣ်စရ့လးဂ့ၢ်လိာ်လၢအကဘူၣ်ထီၣ်ဘါထီၣ်ယွၤအဂီၢ်, ကီၢ်အံၣ်စရ့လးကြၢးဒီးတၢ်စံၣ်ညီၣ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်အခိၣ်တီတဖၣ် ဒီးနီၤဖးလီၤတခါတခါတခါန့ၣ်လီၤ. လၢကလီၤကျိာ်န့ၣ် တဲဒၣ်လၢ the unfaithful Israel န့ၣ်လီၤ. Twofold condemnation အခီပညီန့ၣ် ကစၢ်ယွၤအတၢ်ပာ်ဒ့ၣ်ပာ်ကမၣ်လၢအဝဲသ့ၣ်တဖၣ်အဖီခိၣ်လီၤ. God case against Israel န့ၣ်လီၤ. ကစၢ်ယွၤအတၢ်ဂ့ၢ်လၢအထီဒါပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. ပဝဲန့ၣ်န့ၣ်ဒီး ပမၤလိဒီးပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တဘါထီၣ်ယွၤဘါတၢ်ဂၤ ထံမူထီၣ်ပၢၤလီၤမၢ်ပှၤအံၤန့ၣ်လီၤ. ပှၤအံၣ်စရ့လးဖိန့ၣ် ကဘၣ်သးတီဒီးကစၢ်ယွၤ, ကဘၣ်ဘါထီၣ်ကစၢ်ယွၤ, ကစၢ်ယွၤကိးထီၣ်, ကစၢ်ယွၤဆှၢအီၤလၢမုၢ်ကနီၤအလီၢ်န့ၣ် အဝဲသ့ၣ်တဖၣ်န့ၣ် လဲၤသဒၣ်ကစၢ်ယွၤ ဒီးအဝဲသ့ၣ်တဖၣ်န့ၣ်န့ၣ် နာ်လီၤန့ၢ်အဂံၢ်အဘါ ဒီးနာ်လီၤန့ၢ်အတၢ်သ့ၣ်ညါ ဒီးလဲၤဆူကစၢ်ယွၤအအိၣ်သ့ၣ်တဖၣ်အဃိသတးဒီး ထံမူထီၣ်ပၢၤလီၤမၢ်ပှၤအံၤန့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လီၤမၢ်ဝဲဒၣ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 13 လီၤ. အဆၢဖိ 13 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, ယပှၤဂီၢ်မုၢ်မၤတၢ်အၢခံမံၤ, တၢ်လၢပမၤတၢ်အၢန့ၣ် အဂံၢ်ထံးန့ၣ်အိၣ်ဒၣ်ကၢ်ကၢ်ပူၤလီၤ. တၢ်အၢခံမံၤအံၤန့ၣ် မနုၤလဲၣ်န့ၣ်န့ၣ် တၢတမံၤန့ၣ် လဲၤသဒၣ်ယၤ, ထံမူထီၣ်ပၢၤ, ဒီးခံမံၤတမံၤန့ၣ် ကျိာ်န့ၢ်ကမါလၢအဂီၢ်ဒၣ်ဝဲ ကမါသ့ၣ်ဖး လၢအဟံးဃာ်ထံတသ့ဘၣ်လီၤ. အခီပညီန့ၣ်မၤဝဲဒၣ် tunnel, အဝဲဒၣ်မၤဝဲဒၣ်တူမျါဖိသ့ၣ်တဖၣ် လၢကသူၣ်လီၤဖျးလီၤတၢ်ဒီး ကဘိးန့ၢ်ထံအကျိၤ, ဘၣ်ဆၣ်က့န့ၣ် အကမါယဲန့ၣ်န့ၣ် အိၣ်ဒၣ်ကမါလၢသ့ၣ်ဖး, နမ့ၢ်နာ်လီၤန့ၢ်ဒၣ် နဂံၢ်နဘါအဃိသတးန့ၣ်န့ၣ် နမ့ၢ်မၤတၢ်နတၢ်န့ၣ် နဂံၢ်နဘါန့ၣ် တထီၣ်ဘးနီတဘျီဘၣ်, ကသ့ၣ်ဖးန့ၢ်နၤ, ဒီးထံကယွၤကွံာ် ဒီးနကသူၣ်ဖျးတၢ်အဂီၢ် တၢ်မနုၤမးတအိၣ်အဃိသတးန့ၣ် ထံမူထီၣ်ပၢၤကစၢ်ယွၤ, နမ့ၢ်သန့ၤသးလၢကစၢ်ယွၤန့ၣ် ကစၢ်ယွၤန့ၣ် မ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါအလီၢ် လၢကမၤလၢပှဲၤနတၢ်အိၣ်မူအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်တိၢ်လၢညါန့ၣ်မ့ၢ်ဝဲဒၣ် ထံမူထီၣ်ပၢၤလဲၤသဒၣ်, ကျိန့ၣ်ကမၤသ့ၣ်ဖးဒၣ်အံၤန့ၣ်လီၤ. ခီဖျိနမ့ၢ်လဲၤသဒၣ်ကွံာ်ကစၢ်ယွၤအဘျုးအဖှိၣ် ကစၢ်ယွၤအတၢ် ကစၢ်ယွၤအစိကမီၤ ကစၢ်ယွၤအတၢ်အဲၣ်တၢ်ကွံတၢ်ဃူတၢ်ဖိး ယွၤအတၢ်သိၣ်တၢ်သီ တၢ်မၤလိာ်သ့ၣ်တဖၣ်ဒီး ကျိန့ၣ်ကမၤစၢၤန့ၣ် ဘှီဒၣ် နတၢ်ဒၣ်နဲ နတၢ်ဂ့ၤတၢ်ဝါဒၣ်နဲ နဘှီထီၣ်ခိၣ်ဧိၤဝၣ်ဧိၤ နဘှီထီၣ်သုးမုၢ်သံၣ်ဘိ နမၤမနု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 ၤ နတၢ်ကူၣ်တၢ်ဆး အိၣ်အါဒံးလီၤ နဟးဃ့ နပှၤအကျိၣ်အစ့ဒံးကမၣ်သ့ၣ်တဖၣ် နကမၤဂ့ၤထီၣ်တၢ်လၢယီၤန့ၣ် နမ့ၢ်နပတသီတလိၤန့ၣ် ဒီးနအီၣ်လၢာ်ကွံာ်ဒၣ်တၢ်သ့ၣ်တဖၣ် ယီၤထံကီၢ်န့ၣ် အိၣ်ဒၣ်တၢ်ဖှီၣ်တၢ်ယာ်လီၤ. ထံမူထီၣ်ပၢၢ်လဲၤသဒၣ် ကျိန့ၣ်ကမၤသ့ၣ်ဖးဒၣ်, ထံမူထီၣ်ပၢၢ်ယွၤဘျုးဒိၣ် ကျိန့ၣ်ကမၤလီၤဘှံးဒိၣ်အံၤန့ၣ်လီၤ. အဝဲန့ၣ် နမ့ၢ်သန့ၤသးလၢကစၢ်ယွၤန့ၣ် ကစၢ်ယွၤအဘျုးဒိၣ်အဖှိၣ်အါယဲန့ၣ်ကဘၣ်နၤ, ဒီးနမ့ၢ်ကျိန့ၣ်ကမၤဒၣ်နဲန့ၣ် နကမၤဒီးအိၣ်ဒၣ် နကလီၤဘှံးလီၤတီၤ ဒိၣ်ထီၣ်အါထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် စရ့ကနီတၢ်ဖျီဝါ ဝဲပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဃုထၢထီၣ်ဒ်မုၣ်ကနီၤ, မုၣ်ကနီၤလၢအခီပညီအိၣ်ဒီးတၢ်ဂ့ၤတၢ်ဝါ အခီပညီတဘူၣ်ထီၣ်ဘါထီၣ်တၢ်ဂၤဘၣ်, ဘါထီၣ်တၢ်ကစၢ်ယွၤ, စီဆှံယွၤဂီၢ်သးထီၣ်အါအံၤန့ၣ်လီၤ. ပှၤအံၣ်စရ့လးဖိ အဝဲန့ၣ်မ့ၢ်မုၣ်ကနီၤတၢ်တ့တၢ် အဂ့ၤတၢ်ဂ့ၤတၢ်ဝါ တၢ်တ့တၢ်ဖျီသးဒီးကစၢ်ယွၤ, ဒီးအဝဲန့ၣ်သးထီၣ်ဝဲဒၣ်အါအါဂီၢ်ဂီၢ်အဂီၢ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. အဆၢဖိ 1 ပလၢ 3 လီၤ. ဒီးယွၤအကလုၢ်ဘၣ်ယၤဒီးစံးဝဲဒၣ် လဲၤတၢ်, ဒီးကိးထီၣ်လၢယရူၤၡလ့ၣ်အနၢ်ပူၤဒီးစံး, ယွၤစံးဒ်အံၤ, ယသ့ၣ်နီၣ်ထီၣ်က့ၤနမုၣ်ကနီၤထီၣ်အဂ့ၤအဝါလၢနဂီၢ် တၢ်ဖျီနၤအတၢ်အဲၣ်, ဖဲနပိာ်ယခံလၢပှၢ်မုၢ်ကနၢလၢကီၢ်တဘ့ၣ်အပူၤ ဖဲတၢ်ချ့တဖှံဘၣ်အသးဘၣ်လီၤ. အံၣ်စရ့လးမ့ၢ်တၢ်စီဆှံလၢယွၤအဂီၢ်အတၢ်အါထီၣ်အတၢ်သးဆိလီၤ. ကယဲၢ်ပှၤလၢအီၤအီၤန့ၣ် ဘၣ်တၢ်ဒဲးဘးလီၤ. တၢ်အၢကဘၣ်အီၤလီၤ. ယွၤစံးဝဲဒၣ် အခီပညီန့ၣ်န့ၣ် နမ့ၢ်ကစၢ်ယွၤအတၢ်သးဆိ, ပှၤမ့ၢ်ဟဲမၤနၢၤနၤ မၤကျံၤနၤအဃိသတးန့ၣ်ဒီး ကစၢ်ယွၤကအိၣ်လၢနဂီၢ် ဒီးကစၢ်ယွၤကစံၣ်ညီၣ်ကွံာ်ပှၤဂၤလီၤ. အခီပညီ အံၣ်စရ့လးန့ၣ် မုၣ်ကနီၤထီၣ်အဂ့ၤအဝါ လၢနဂီၢ်လီၤ. အဝဲန့ၣ် အဝဲ အံၣ်စရ့လးသ့ၣ်နီၣ်ထီၣ်နမုၣ်ကနီၤထီၣ်အဂ့ၤအဝါ, ပတၢ်အိၣ်မူန့ၣ်န့ၣ် အိၣ်ဒီးအကတီၢ် လၢတၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံအကတီၢ် ဖဲကစၢ်ယွၤဃုထၢထီၣ်ပှၤ ဖဲပတပိာ် တၢ်အၢတၢ်သီအခံ ဒီးဖဲပအိၣ်ဒီးတၢ်စူၢ်တၢ်နာ် ကစၢ်ယွၤအဂၢၢ်အကျၢၤ အဝဲန့ၣ်ပအိၣ်ဒီးမုၣ်ကနီၤအဂ့ၤအဝါ အစီအဆှံအကတီၢ်လီၤ. အဃိသတးအဂ့ၤအဝါလၢနဂီၢ် တၢ်ဖျီနၤအတၢ်အဲၣ် ဒီးအဝဲကစၢ်ယွၤကအဲၣ်နၤ ဒ်အပှၤသးဘိဒၣ်ဝဲအသိးန့ၣ်, ဖဲနပိာ်ယခံလၢပှၢ်မုၢ်ကနၢလၢကီၢ်တဘ့ၣ်အပူၤ ဖဲတၢ်ချ့တဖှံဘၣ်အသး အခီကစၢ်ယွၤလုၢ်အီၣ်လုၢ်အီ ပှၢ်မုၢ်ကနၢန့ၣ် ပှၤတသူၣ်လီၤတၢ် ပှၤတဖှံတၢ် ပှၤဃုကလီၤန့ၣ် လဲၤဝ့ၤဝီၤတၢ်လၢပှၢ်မုၢ်ကနၢအနံၣ် 40 န့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီလၢလၢပှဲၤပှဲၤလီၤ. Restaurants အိၣ်ဝဲဒၣ်လၢပှၢ်မုၢ်ကနၢ လၢအဝဲသ့ၣ်တဖၣ်အဂီၢ် အါအါဂီၢ်ဂီၢ် တၢ်အီၣ်တၢ်အီသ့ၣ်တဖၣ်လၢပှဲၤလၢအဂီၢ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ကုၢ်လီၤကနၢတၤသၣ်လီၤ သဒၣ်ယွၤ ဘါတဝိၣ်သီၣ်အံၤန့ၣ်လီၤ. ကစၢ်ယွၤဆှၢဝဲဒၣ်သ့ၣ်တဖၣ်လၢ ထုးထီၣ်ဝဲသ့ၣ်တဖၣ်လၢကုၢ်လီၤ ဆှၢဝဲသ့ၣ်တဖၣ်လၢပှၢ်မုၢ်ကနၢ အခီပညီန့ၣ် တၤသၣ်လီၤတအိၣ်ဘၣ် ဘၣ်ဆၣ်က့ အဃိသတးန့ၣ် လဲၤသဒၣ်ယွၤ ဘါထီၣ်ဝဲဒၣ်တၢ်လၢအတဝိၣ်တသီၣ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 4 ပတုၤလၢ 13 လီၤ. အဆၢဖိ 4 ပတုၤလၢ 13 န့ၣ် ယၤကိာ်အပှၤဟံၣ်ဖိဒီးအံၣ်စရ့လးအပှၤဟံၣ်ဖိအဒူၣ်ခဲလၢာ်သ့ၣ်ဧၢ, ကနၣ်ယွၤအကလုၢ်တက့ၢ်. ယွၤစံးဒ်အံၤ, ဒ်သိးသုပာ်ကလဲၤတၢ်ယံၤဒီးယၤ, ဒီးပိာ်တၢ်ကလီကလီအခံ ဒီးကဲထီၣ်တၢ်ကလီကလီန့ၣ်, ဒီးမ့ၢ်ထံၣ်ဘၣ် တၢ်တတီအိၣ်လၢယပူၤ, အဝဲန့ၣ်ကစၢ်ယွၤန့ၣ်န့ၣ် challenge ဝဲသ့ၣ်, ယတတီဒီးသုမနုၤတမံၤလဲၣ်. အဆၢဖိ 6 န့ၣ် ဒီးအဝဲသ့ၣ်တစံးဘၣ်, ယွၤလၢအဒုးဟဲထီၣ်ပှၤလၢအဲၤကူပတူးပူၤ လၢဆှၢပှၤလၢပှၢ်မုၢ်ကနၢကီၢ်လၢ တၢ်တမဲဘၣ်လၢအပူၤ, ဒီး အိၣ်ဒီးတၢ်အိၣ်ပူၤတဖၣ် ကီၢ်လၢထံတအိၣ်ဘၣ်, ဒီးအိၣ်ဒီးတၢ်သံအကဒု ကီၢ်လၢပှၤတခီဂာ်ဘၣ် ဖဲပှၤတအိၣ်တဆိးဘၣ်နီတဂၤဘၣ်န့ၣ် မ့ၢ်အိၣ်ဖဲလဲၣ်န့ၣ်ဘၣ်လီၤ. အခီပညီန့ၣ်န့ၣ် အဝဲသ့ၣ်အံၤန့ၣ် ကစၢ်ယွၤဆှၢအီၤလၢတၢ်သံကဒုကစၢၢ်ကဆူးအပူၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤဆှၢဝဲသ့ၣ်တဖၣ် လီၤတၢ်မဲတဘိမးတအိၣ်, တၢ်တမဲထီၣ်ဘၣ်, ပှၢ်မုၢ်ကနၢၤ, ထံတအိၣ်ဘၣ်, တၢ်သံကဒုအလီၢ်, ကီၢ်လၢပှၤတခီဂာ်, ပှၤဒီးပှၤတလဲၤခီဂာ်နီၤ, ဖဲပှၤတအိၣ်တဆိးဘၣ်နီတဂၤဘၣ်န့ၣ်, အဝဲန့ၣ်န့ၣ် အဝဲနီၤ အဆၢဖိ 7 အံၤန့ၣ်န့ၣ်, ဒီးယဒုးဟဲသုဆူကီၢ်လၢအအိၣ်ဝဲဒီးတၤသၣ်အလီၢ်တဖၣ်, ဒ်သိးသုကအီၣ်တၤသၣ်ဒီးအတၢ်ဂ့ၤလီၤ. မ့မ့ၢ်တုၤသုဟဲနုာ်ဒီး သုမၤဘၣ်အၢယကီၢ်, ဒီးဒုးကဲထီၣ်ယတၢ်န့ၢ်သါန့ၣ်လၢတၢ်သးဘၣ်အၢအလီၢ်လီၤ. အဆၢဖိ 8 န့ၣ် ယွၤအိၣ်ဖဲလဲၣ်န့ၣ် ပှၤလုၢ်တၢ်အဒိၣ်တစံးဘၣ်ဝဲဘၣ်, ပှၤလၢအသိၣ်တၢ်သီတၢ် အသိၣ်လိတၢ်သိၣ်တၢ်သီန့ၣ် တသ့ၣ်ညါဘၣ်ယၤဘၣ်. ပှၤအခိၣ်န့ၣ် မၤကမၣ်ဘၣ်ယၤ, ဒီးဝံဧိၤမီၣ်ဧိၤတကတိၤတၢ်လၢဝံအကျိာ်ဒီး လၢဘၤလးအကလုၢ်, ဒီးပိာ်တၢ်လၢအတအိၣ်တသီၣ်ဘၣ်အခံလီၤ. မၤသးဒ်န့ၣ်ဒီး ယကဂ့ၢ်လိာ်ဘှီလိာ်ဒ်ဒီးသု, ယွၤစံးဝဲဒၣ်, ဒီးယတဂ့ၢ်လိာ်ဘှီလိာ်ဒီးသုဖိ, ယတဂ့ၢ်လိာ်ဘှီလိာ်ဒီးသုဖိ သုလံၤအဖိအလံၤလီၤ. အဂ့ၢ်ဒ်အံၤ, လဲၤခီတၢ်ဆူ ကံးတံာ်အပီၣ်လဲၣ်နံၤ အဝဲကီၢ်ကူပြူးန့ၣ်လီၤ. ဒီးကွၢ်တက့ၢ်, ဒီးမၢလီၤတၢ်ဆူက့ဒၣ်, ဒီးဆိကမိၣ်ထံထံဆးဆး, ဒီးတၢ်ဒ်န့ၣ်မ့ၢ်အိၣ်တအိၣ်လဲၣ်န့ၣ် ကွၢ်တက့ၢ်. ပှၤတကလုာ်လဲလိာ်အကစၢ်လၢအတမ့ၢ်ဘၣ်အကစၢ်ဒၣ်လဲာ်န့ၣ် သ့စ့ၢ်ကီးဧါ. မ့မ့ၢ်ယပှၤဂီၢ်မုၢ်လဲလိာ်အလၤကပီၤလၢ တၢ်တအိၣ်တသီၣ်ဘၣ်လီၤ. မူခိၣ်ဧၢ, ပာ်ကမၢကမၣ်သုသးလၢတၢ်န့ၣ်အဃိတက့ၢ်. ကနိးကစုာ် သးကတုၤဒိၣ်ဒိၣ်ကလဲာ်တက့ၢ်. ယွၤစံးဝဲဒၣ်, အဂ့ၢ်ဒ်အံၤ, ယပှၤဂီၢ်မုၢ်မၤတၢ်အၢခံမံၤ, လၢသရၣ်ယၤထံမူထီၣ်ပၢၤကျိန့ၣ် ကမါလၢအဂီၢ်ဒၣ်ဝဲ, ကမါသ့ၣ်ဖးလၢအဟံးဃာ်တသ့ဘၣ်. အဃိသတး နမ့ၢ်နာ်လီၤန့ၣ် နဂံၢ်နဘါန့ၣ် အဝဲနကလီၤဘှံးလီၤတီၤ, နကဟးဂူာ်ဟးဂီၤ, ဒီးကစၢ်ယွၤအဘျုးအဖှိၣ်ဆှၢပှၤလၢတၢ်လီၢ်ဃ့ထီ တုၤဆူတၢ်သူတၢ်သၣ်အကီၢ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘါထီၣ်ဝဲဒၣ်တၢ်ဂီၤတၢ်ဖီၣ် ဒီးခိၣ်နၢ်သ့ၣ်တဖၣ်န့ၣ် တကတိၤတၢ်တသိၣ်တၢ်လၢတၢ်တီတၢ်လိၤအဂ့ၢ်အံၤဘၣ်န့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ် နလဲၤသဒၣ်ကစၢ်ယွၤ တၢ်အၢဒၣ်နဲသိၣ်ဃီၣ်နၤ. အဝဲမ့ၢ်ဖဲအဆၢဖိ 14 ဖဲလၢ 19 လီၤ. အံၣ်စရ့လးမ့ၢ်တၢ်အကုၢ်, ပှၤမ့ၢ်အိၣ်ဖျဲၣ်လၢဟံၣ်ပူၤဧါ. ကဲတၢ်ဂုာ်န့ၣ်မ့ၢ်ဘၣ်မနုၤလဲၣ်. ခ့ယုၢ်ဖိကညီထီၣ်လၢလိၣ်ထိထီၣ်အကလုၢ်, ဒီးအိၣ်သယုၢ်ထံကီၢ်လီၤ. ဒီးဒုးအိၣ်သယုၢ်ထံကီၢ်လီၤ. အခူအဝ့ၢ်န့ၣ် မ့ၣ်အူအီၣ်ကွံာ်လံ, ပှၤတအိၣ်ဘၣ်လၢအပူၤနီတဂၤဘၣ်. ပှၤနိဖးဖိ ဒီးပှၤတးပှါဖိ, ပှၤတပၢန့ၢ်ဖိ မၤသ့ၣ်ဖးနခိၣ်ဒီလံ. မ့ၢ်နလဲၤသဒၣ်ယွၤနကစၢ် ဖဲအဆှၢနၤလၢကျဲအပူၤသတးဒီး, နဒုးဘၣ်လီၤနသးလၢတၢ်န့ၣ်တမံၤတမံၤဘၣ်. အဃိနမ့ၢ်လဲၤသဒၣ်ကစၢ်ယွၤအဃိသတးန့ၣ် ပှၤကလုာ်စဲန့ၣ် ပှၤနိဖးဖိ, ဒီးပှၤတးပၢန့ၢ်ဖိ မၤသ့ၣ်ဖးနခိၣ်လံ. အခီပညီန့ၣ်န့ၣ် နဒုၣ်နဒါယဲန့ၣ်န့ၣ် နဒုးဘၣ်လီၤနသးလၢတၢ်န့ၣ်တမံၤမ့ၢ်ဘၣ်မနုၤဒီး ခဲကနံၣ်အံၤ တၢ်ဘၣ်ဃးဒီးနၤလၢအဲၤကူပတူးအကျဲ ဒ်သိးနကအီ ၡံဃိၣ်အထံန့ၣ် မ့ၢ်ဘၣ်မနုၤလဲၣ်. ဒီးတၢ်ဘၣ်ဃးဒီးနၤလၢအၤၡူၢ်အကျဲ ဒ်သိးနကအီထံမိၢ်ပှၢ်အထံန့ၣ် မ့ၢ်မနုၤအဃိ နကပာ်ဂံၢ်ပာ်ဘါ, နကန့ၢ်န့ၢ်ဘါလၢ အဲၤကူပတူးအထံ အၤၡူၢ်အထံ ဘၣ်မနုၤလဲၣ်. နတၢ်အၢဒၣ်နဲသိၣ်ဃီၣ်နၤ အခီပညီန့ၣ် ကစၢ်ယွၤန့ၣ် လုၢ်အီၣ်လုၢ်အီနၤ လၢထံမူထီၣ်ပၢၤ လၢအခီပညီန့ၣ်န့ၣ် ပှၢ်မုၢ်ကနၢ ခဲအံၤန့ၣ် နဟဲတုၤလၢထံကီၢ်ဒီး နအဲၣ်ဒိးဟးသန့ၤသး ယွၤအထံကီၢ်လၢယွၤဆိၣ်ဂ့ၤ နအဲၣ်ဒိးဟးသန့ၤသးဘၣ်မနုၤအဃိသတးလဲၣ်. အဝဲအဃိနတၢ်အၢဒၣ်နဲန့ၣ်န့ၣ် ကသိၣ်ဃီၣ်က့ၤနၤလီၤ. အဆၢဖိ 19 န့ၣ်လီၤ. ပတုၤလၢဆၢဖိ 19 လၢညါခီန့ၣ် ပမၤထါဒီးပှၤတဲ နပာ်တ့ၢ်ယွၤ, ယွၤအိၣ်သ့, ယွၤပာ်တ့ၢ်နၤ, နမဲာ်ဖ့အံၤန့ၣ်လီၤ. အဃိသတးဒီး ပမ့ၢ်ပာ်တ့ၢ်ကစၢ်ယွၤဒီး အဝဲန့ၣ်န့ၣ် ပတၢ်ကမၣ်ပတၢ်ဒဲးဘးဒၣ်ဝဲကသိၣ်ဃီၣ်က့ၤပှၤအံၤန့ၣ်လီၤ. အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် စီၤပၤပဒိၣ်လုၢ်တၢ်ဝံ သ့လၢစၢ်ဂၤဘါထီၣ်လံ. အခီပညီန့ၣ် ထံဖိကီၢ်ဖိ စီၤလိၤစီၤပၤ ပဒိၣ်ပပှၢ်ဝံ ဒီးပှၤလုၢ်တၢ်အဒိၣ်ရှဲန့ၣ် အဝဲသ့ၣ်တဖၣ်န့ၣ် ဘါထီၣ်ဝဲဒၣ်သ့ၣ်ဧိၤဝၣ်ဧိၤလၢၢ်ဧိၤရှဲန့ၣ်လီၤ. အဃိသတးန့ၣ်န့ၣ်ဒီးဘါထီၣ်ဝဲဒၣ် ကစၢ်အဂၤသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 20 ပတုၤလၢ 28 အံၤန့ၣ်လီၤ. အဆၢဖိ 28 ပတုၤလၢ 20, အဆၢဖိ 20 ပတုၤလၢ 28 န့ၣ်စံးဝဲဒၣ်, မ့ၢ်မးလၢပျၢၤယမၤကၣ်နနီၣ်ယိာ်ဘိ ဒီးမၤတဲာ်ပျံၤစၢဃာ်, ဒီးနစံး, ယတမၤအတၢ်ဘၣ်, ဒီးလၢတၢ်စိကမီၤထီကိးဖျၢၣ်ဒဲးအလိၤ, ဒီးလၢသ့ၣ်သံကစဲၣ်ကိးထံၣ်အဖီလာ်န့ၣ် နမံနီၤ, ဒီးမၤကမၣ်မုၣ်ကမၣ်. အခီပညီန့ၣ် နလဲၤသဒၣ်ကစၢ်ယွၤ, ဒီးအခီပညီ နအဲၣ်ဘၢကစၢ်ယွၤ, ဒီးနဘါထီၣ်တၢ်မၤကမၣ်မုၣ်ကမၣ်ခွါဒီးကစၢ်အဂုၤအဂၤသ့ၣ်တဖၣ်လီၤ. အဆၢဖိ 21 ဒီးယဲဒၣ်အံၤ ယသူၣ်တ့ၢ်နၤလၢစပံးမုၢ်စိရ့း တၢ်ချံသၣ်ဂ့ၤနီၢ်နီၢ်တဖျၢၣ်, ဒီးနလဲလိာ်နသးလၢစပံးမုၢ်လၢအအၢလီၤဒၣ်တၢ်လၢယမဲာ်ညါန့ၣ် မ့ၢ်ဘၣ်မနုၤလဲၣ်. ကဲထီၣ်က့ၤတၢ်မုာ်လၢအတဂ့ၤန့ၣ်လီၤ. 22 န့ၣ် အဂ့ၢ်ဒ်အံၤ, နမ့ၢ်သ့စီနသးလၢဟီၣ်ခိၣ်အဆးပၠး ဒီးဟံးန့ၢ်အဆးပၠးအါဘၣ်ဆၣ်ဒီး, နတၢ်အၢကွဲးအသးလၢယမဲာ်ညါလီၤန့ၣ် ကစၢ်ယွၤစံးဝဲဒၣ်, 23 ယတဘၣ်အၢဘၣ်, ယတပိာ်ဘၣ်ဘၤအလးတဖၣ်အခံဘၣ်န့ၣ် နကစံးဒ်လဲၣ်. ကွၢ်နကျဲလၢကစၢၢ်ကဆူးအပူၤ, သ့ၣ်ညါတၢ်လၢနမၤတ့ၢ်တက့ၢ်, နမၤတၢ်တက့ၢ်. နမ့ၢ်ကိၣ်လၤအူးဖိချ့တဒုလၢအလဲၤပိာ်ကျဲ, အခီပညီ ကိၣ်လၤအူးလၢအပိာ်ကျဲကမၣ်န့ၣ်လီၤ. လဲၤဒၣ်တၢ်, နမ့ၢ်တစၢဃာ်အီၤတဘျီ နမ့ၢ်တကွၢ်, ကသ့ၣ်ယီၤမံၤလၢအညီနုၢ်လၢပှၢ်မုၢ်ကနၢ, မူဝဲအဖၢမုၢ်ဒီးသးသဖိထီၣ်ကလံၤလီၤ. တုၤအမုာ်ဝဲဒီး မ့ၢ်မတၤဘိးဃာ်အီၤသ့တဂၤလဲၣ်. ပှၤလၢအဃုအီၤတမၤဘှံးဘၣ်အသးနီတဂၤဘၣ်, အလါဘၣ်ဒီးကထံၣ်န့ၢ်အီၤလီၤ. ဒ်သိးနသုတအိၣ်ဘ့ၣ်ဆ့တဂ့ၤဒီးတြီနခီၣ်တက့ၢ်. ဒီးနကိာ်ပူၤန့ၣ် ဒ်သိးတၢ်သုတသူနသးလၢထံတဂ့ၤ, ဒီးနစံး, မုၢ်လၢ်တၢ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, ယအဲၣ်ပှၤဂၤ, ဒီးယပိာ်အခံလီၤ. အခီပညီန့ၣ်န့ၣ် ပှၤတဆၢန့ၣ်လူၤအသး, အခီပညီန့ၣ်န့ၣ် ပိာ်ဒၣ်ကစၢ်အဂုၤအဂၤခံလီၤ. 26 ဒ်ပှၤဟုၣ်တၢ်ဘျၣ်တၢ်တဂၤ, တုၤပှၤထံၣ်အီၤဒီးပာ်မဲာ်ဆှးအမဲာ်အသိးန့ၣ်, အံၣ်စရ့လးပှၤဟံၣ်ဖိအမဲာ်ဆှးဒ်န့ၣ်အသိး အဝဲသ့ၣ်တဖၣ်န့ၣ်, အစီၤပၤတဖၣ်, အပဒိၣ်တဖၣ်, အပှၤလုၢ်တၢ်အခိၣ်တဖၣ်, ဝံတဖၣ်, ဒီးအဝဲသ့ၣ်စံး, သ့ၣ်တကျိးနဲဒၣ်အံၤ နမ့ၢ်ယပၢ်လီၤ. ဒီးစံးလၢတဖျၢၣ်န့ၣ် နဆံးစၢ်န့ၢ်ယၤလီၤ. အခီပညီန့ၣ် ပှၤတဆၢန့ၣ်န့ၣ် ဝံဆၢဒၣ်လဲာ်န့ၣ် အဝဲဆၢန့ၣ် ပှၤလုၢ်တၢ်ဒိၣ်ဘါထီၣ်က့ၤဒၣ်တၢ်ဂီၤတၢ်ဖီၣ်လီၤ. အဂ့ၢ်ဒ်အံၤ, ဃၣ်ဒုးချဲအသးဒီးယၤ, ဒီးတမ့ၢ်ဘၣ်အမဲာ်ဘၣ်, ဘၣ်ဆၣ်ဒီးလၢအတၢ်အၢအကတီၢ်န့ၣ် ကစံး, ဂဲၤဆၢထၢၣ်ဒီးအုၣ်က့ၤခီၣ်က့ၤ ဘၣ်ဆၣ်ဒီးနကစၢ်တဖၣ်လၢ နတ့လၢနဂီၤဒၣ်န့ၣ် မ့ၢ်အိၣ်ဖဲလဲၣ်. အခီပညီန့ၣ် ပှၤဘါထီၣ်အကစၢ်ဒၣ်ဝဲန့ၣ်လီၤ. အဂ့ၢ်ဒ်အံၤ, နကစၢ်အါပှဲၤသိးဒီးနဝ့ၢ်တဖၣ်လီၤ, ယူဒၤဧၢ. အခီပညီန့ၣ်န့ၣ် ကစၢ်အဂုၤအဂၤသ့ၣ်တဖၣ် ဘါထီၣ်ဝဲလၢအဝ့ၢ်ဒၣ်ဝဲ အဝ့ၢ်ဒၣ်အဝ့ၢ်တဖၣ်အါအသိးန့ၣ် အကစၢ်န့ၣ်အါဝဲဒၣ် ပိာ်ကမၣ်ကျဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ် တထံၣ်လီၤက့ၤတၢ်ဒဲးဘး ကဒိးတၢ်တီၢ်တၢ်မဲာ်ဆှးအံၤန့ၣ်လီၤ. အဃိသတးန့ၣ်ဒီး ပှၤအံၣ်စရ့လးဖိ ပှၤယူဒၤဖိယဲ မ့ၢ်တထံၣ်လီၤက့ၤအတၢ်ဒဲးဘး အတၢ်ဂံၢ်စၢ်ဘါစၢ် အဃိသတးန့ၣ်ဒီး တပီၢ်ယၢ်လီၤက့ၤ ကဒိးတၢ်တီၢ်တၢ်မဲာ်ဆှးအံၤန့ၣ်လီၤ. အဆၢဖိ 29 ပလၢ 37 လီၤ. သုကလိၣ်ကီၢ်ဒီးယၤမ့ၢ်ဘၣ်မနုၤလဲၣ်. ယမၤကမၣ်လံ, ယၤကိာ်, ယမၤကမၣ်ဘၣ်လံ, သုမၤကမၣ်ဘၣ်လံ ယၤကိးဂၤဒဲးလံ, ယွၤစံးဝဲဒၣ်. ယတီၢ်သုဖိသုလံၤကလီကလီလံ, တဒိးန့ၢ်ဘၣ်တၢ်သိၣ်ဃီၣ်ဘၣ်. သုနာ်ဒၣ်သုဝဲအီၣ်ကွံာ်သုဝံတဖၣ် ဒ်ခ့ယုၢ်မၤဟးဂီၤတၢ်အသိးန့ၣ်လီၤ. ပှၤတစိၤဧၢ, ကွၢ်ထံယွၤအကလုၢ်တက့ၢ်. ကကဲထီၣ်လံလၢပှၢ်မုၢ်ကနၢလၢအံၣ်စရ့လးအဂီၢ်စ့ၢ်ကီးဧါ, ကီၢ်တၢ်ခံးတဘ့ၣ်န့ၣ်ဧါ. ပဟးထူၣ်ဖျဲးတၢ် ဒီးပတလဲၤလၢၤဘၣ်ဆူနအိၣ်ဘၣ်, ယပှၤဂီၢ်မုၢ်စံးဝဲန့ၣ် မ့ၢ်ဘၣ်မနုၤလဲၣ်. ပှၤမုၣ်ကနီၤကသးပ့ၤနီၣ် အကယၢကယဲၢ် တလးမုၢ်ပိာ်မုၣ်အတၢ်ကူတၢ်သိးစ့ၢ်ကီး ဘၣ်ဆၣ်ဒီးယပှၤဂီၢ်မုၢ်သးပ့ၤနီၣ်ယၤ မုၢ်နံၤလၢပဂံၢ်တသ့ဘၣ်လီၤ. နမၤဂ့ၤထီၣ်နကျဲဒ်သိးနကဃုတၢ်အဲၣ်န့ၣ် မ့ၢ်ဘၣ်မနုၤလဲၣ်. မၤသးဒ်န့ၣ်ဒီး နသိၣ်လိပှၤပိာ်မုၣ်အၢ နသိၣ်လိပှၤပိာ်မုၣ်အၢလၢနကျဲလီၤ. ဒီးတၢ်ထံၣ်န့ၢ်ပှၤဖှီၣ်ဖိလၢအတၢ်ဒဲးဘးတအိၣ်ဘၣ်အသွံၣ်လၢနဆ့လိၤလီၤ. ယဃုထၢဒီးမၤဘၢၣ်ဖျိတၢ်သတးဒီးယထံၣ်ဘၣ်အီၤန့ၣ် တမ့ၢ်ဘၣ်အဂ့ၢ်ဒ်အံၤ, အိၣ်ဝဲလၢတၢ်ခဲလၢာ်အလိၤလီၤ. အခီပညီန့ၣ်န့ၣ် အဝဲသ့ၣ်အတၢ်အၢတၢ်သီတၢ်ဒဲးဘးတလိၣ်နလုၢ်ချုးအီၤ, အခီပညီန့ၣ် အိၣ်ဖျါတြၢၤကလာ် အဃိသတးန့ၣ်ဒီး မုၢ်ဆါတနံၤပအိၣ်လၢထံကီၢ်တဘ့ၣ် တၢ်အၢတၢ်သီယဲန့ၣ် အိၣ်ဖျါတြၢၤကလာ်, တလုာ်ပလုာ်ချုး ပနၢ်ဟူ, ပအိၣ်ဒီးပနၢ်ဟူတၢ်သ့ၣ်တဖၣ်အံၤ ပအိၣ်ဒီး အခီပညီပထံၣ်ဘၣ်တၢ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်ဒီးနစံးတၢ်ဒဲးဘးတအိၣ်ဘၣ်, အသးထီၣ်ကဃၣ်ကွံာ်အသးသပှၢ်တၢၢ်လီၤ. ကွၢ်ကွၢ်, ယကလိာ်ကိးနၤလၢ နစံးနတၢ်ဒဲးဘးတအိၣ်ဘၣ်န့ၣ်အဃိလီၤ. နဟးဝ့ၤဝီၤတၢ်လၢအါ ဒ်သိးနကလဲလိာ်နကျဲန့ၣ် မ့ၢ်ဘၣ်မနုၤလဲၣ်. နမဲာ်ကဆှးစ့ၢ်ကီးအဲၤကူပတူးအဃိ, နမဲာ်ကဆှးစ့ၢ်ကီးအၤၡူၢ်အဃိအသိးန့ၣ်လီၤ. နကဟးထီၣ်စ့ၢ်ကီးလၢအပူၤ အိၣ်ဒီးနစုနခိၣ်, နစုလၢနခိၣ်အဖီခိၣ်, အခီပညီ နကဘၣ်ခီၣ်ဆူနသး, နစုန့ၣ်ကအိၣ်လၢနခိၣ်အဖီခိၣ်လီၤ. အဂ့ၢ်ဒ်အံၤ, ယွၤညိကွံာ်တၢ်သန့ အဝဲကဘၣ်တၢ်ဆိၣ်မၢကၢက့ၤ, နတဘီၣ်ညီထီၣ်ဘၣ်လၢအပူၤဘၣ်လီၤ. အခီပညီန့ၣ် အဝဲမ့ၢ်တၢ်ကစီၣ် လၢပှၤအံၣ်စရ့လးဖိသ့ၣ်တဖၣ်, ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် လဲၤသဒၣ်ကစၢ်ယွၤ, ဒီးဘါထီၣ်ကစၢ်အဂုၤအဂၤ ဒီးအဝံသ့ၣ်တဖၣ် ပှၤလုၢ်တၢ်အဒိၣ်သ့ၣ်တဖၣ်အသးလဲၤအဃိသတးန့ၣ် အစုန့ၣ်ကအိၣ်လၢအခိၣ်အလိၤ, အခီပညီန့ၣ် ကဘၣ်ခီၣ်ဆူအသးဒီးကဘၣ်တၢ်ဆိၣ်မၢကၢကုၢ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပကယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ ပှၤအံၣ်စရ့လးဖိ ပှၤဂီၢ်မုၢ်ဒီးခိၣ်နၢ်ပဒိၣ်ပပှၢ် ပှၤဒီတကလုာ်ညါ လဲၤသဒၣ်ကစၢ်ယွၤဒီးဘါထီၣ်ကစၢ်အဂုၤအဂၤ, ဒီးကစၢ်အဂုၤအဂၤသ့ၣ်တဖၣ် အါဝဲဒ်အဝ့ၢ်တဖၣ်အသိးလီၤ. အဃိသတးန့ၣ်ဒီး အိၣ်တၢ်အလီၢ်တပူၤမၤတၢ်တမံၤ လၢတၢ်ဂုၤတၢ်ဂၤသ့ၣ်တဖၣ်အဂီၢ်ဒီး လဲၤသဒၣ်ကစၢ်ယွၤလၢတၢ်အဂီၢ် ကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ပမ့ၢ်အိၣ်ယံၤမ့ၢ်အိၣ်လီၤဖးလိာ်သကိးပသးဘၣ်ဆၣ်က့န့ၣ်ဒီး ပကစၢ်ကမ့ၢ်ဒၣ်ဝဲတဂၤဃီ ကသ့ဒၣ်ဝဲန့ၣ် မၤစၢၤက့ၤပှၤ, ပကဘူၣ်ထီၣ်ဘါထီၣ်နၤ, ပကသန့ၤသးလၢနၤပာ်ဒိၣ်နၤအဲၣ်နၤပိာ်ထွဲ နတၢ်ဆိၣ်ဂ့ၤဆိၣ်ဝါအကျဲဒီး ပသုတကျိာ် ပထံကျိၤဒၣ်ပဝဲလၢအသ့ၣ်ဖးတဂ့ၤကသ့န့ၣ် မၤစၢၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤနပှဲၤ